နံၤလၢအဂ့ၤ နံၤလၢအဂ့ၤ တဘျီကဒီး ဂိၤမီၢ်တကိးဒီပုၢ်ဝဲၢ်ကညီဖိ စးထီၣ်လၢမိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ လၢခီစိးအတၢ်ကစီၣ်ပာ်လီၤဝဲ တထံၣ်ညါအံၤန့ၣ် ပကလဲၤကလၢထံရူၢ်ကီၢ်သဲးတစဲးဖိနီၤ, မုၢ်ကီၢ်န့ၣ်လၢကညီဖိအထံရူၢ်ကီၢ်သဲးတခါအံၤ လၢယိၤထံရူၢ်ကီၢ်သဲးကဒီး နီၤ ကွဲးလီၤဝဲအခိၣ်တီယၤအံၤ วิโรจน์ เดินหาเสียงตลาดเมืองตาก ด้านป้ารายหนึ่ง ลั่นไม่เลือกส้ม ယကတဲညီပှဲၤန့ၣ်လီၤ. ဘၣ်မတၤဒ်လဲၣ်လၢ video န့ၣ် အဝဲတၢ်သမံသမိးန့ၣ် ဖျါထီၣ်ဝဲဒၣ် တဲဝဲဒၣ် တၢ်လၢ วิโรจน์ န့ၣ် วิโรจน์ ลักขณาอดิศร မ့ၢ်ပှၤလၢအမံၤဒိၣ်သၣ်တုၤလၢအ debate တၢ်ဂ့ၢ် ကၠီၣ်တဲၣ်ကိးဝဲ อภิปราย မးမးလီၤ. လၢ People's အ party အဂီၢ် သနာ်က့တဲဝဲဟဲလီၤဝဲလၢဝ့ၢ်လၢဟ့, ဝ့ၢ်လၢဟ့န့ၣ် လၢစ့ပူၤလၢကးပူၤန့ၣ် မုၢ်ဂၤအိၣ်တဂၤ တဲဝဲဒၣ်ကတိၤတၢ်ဒီးသံဒိးသံကွၢ်ဝဲထီဒါဝဲအီၤန့ၣ် ဘၣ်ဃးလၢသုးအတၢ်ဂ့ၢ်, အနီၢ်ကီၢ်ကၢ်န့ၣ် တၢ်လၢသုးအတၢ်ဂ့ၢ်တခါန့ၣ် ပှၤတဲဟးဂီၤလိာ်သးတၢ်လီၤ. ဒီးဝံရိၣ်တဲဝဲဒၣ် ပတလဲၤထီဘူၣ်စၢၤလိာ်ဘၣ် ပသ့ၣ်ညါ ခဲလၢာ်ခဲဆ့န့ၣ် လၢအပူၤကွံာ်န့ၣ် စ့တယာ်လၢအဘၣ်တၢ်ပာ်လီၤလၢသုးတကပၤန့ၣ် အါတလၢဖဲန့ၣ်ဟီ တၢ်ဒုးတအိၣ်ဒံးဘၣ်. ကပှ့ၤဝဲဒၣ်ကဘီယူၤ ခရံာ်ဖ့ၣ် ဒီး ပညိၣ်ထီၣ်န့ၢ်အစု, ဒီးတကးဒံးဘၣ် ကပှ့ၤကဘီဒုးသုးလၢပီၣ်လဲၣ်ပူၤ ပညိၣ်ထီၣ်န့ၢ်အစုစ့ၢ်ကီး ပတတဲအါဘၣ်. ဘၣ်ဆၣ် ဘၣ်တကပၤပၤလၢအအါတလၢတကြၢးတခဲဘၣ်န့ၣ် ပထုးလီၤက့ၤ ပထုးလီၤစှၤက့ၤအတၢ် တၢ်ဂ့ၢ်န့ၣ် အိၣ်ဝဲဒၣ်ဒ်န့ၣ်န့ၣ်လီၤ. သနာ်က့မုၢ်ဂၤတဂၤဘၣ်ဒီး အတချုးဆၢချုးကတီၢ်ဘၣ်နီၤ, တပိာ်ထွဲတၢ်ကစီၣ်က့ဘၣ်ဝဲ ပဒူပသံဝဲဒၣ် ခူမံရိၣ်နီၤ, ဝံရိၣ် လက္ခဏာ အဒိစးန့ၣ် ယဆိကမိၣ်ဒီပုၢ်ဝဲၢ်ကထံၣ်နီၤ, မ့ၢ်ပှၤတဂၤလၢစဲးနီၣ်တပှၢ်တၢၢ်ယ့လီၤလၢ ဘၣ်ဃးလၢဘျီၣ်ဒိၣ်ပူၤနီၤ လၢကီၢ်ကၠီၣ်တဲၣ်ပူၤ အဝဲဒၣ်မ့ၢ်စ့ၢ်ကီးမူဒါအိၣ်စ့ၢ်ကီးတဘျုးကပၤလၢကမံးတံာ်စ့ၢ်ကီးနီၤ, မုၢ်ဂၤတဂၤကတိၤတၢ်ဒီးဒီး အဝဲစ့ပၠးက့ၤဝဲမ့ၢ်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  ပှၤတဲဟးဂီၤတုၤဒၣ်လဲာ် ဘၣ်မတၤဒ်လၢသုးဘၣ်အိၣ်လဲၣ်န့ၣ် ပှၤတဲပတီၢ်တုၤလၢဖံထါအတၢ်ကတိၤန့ၣ် ခီဖျိ ဖံထါတကတိၤဝဲကန့ၣ်ဘၣ်. အခါခါအံၤန့ၣ် သုးန့ၣ် ပှၤသုးဖိန့ၣ် အနီၣ်ဂံၢ်န့ၣ် အအါတလၢ တနီၤနီၤန့ၣ် အမူဒါတအိၣ်ဘၣ် ဘၣ်လဲၤခိးန့ၢ်က့ၤအသရၣ်အဟံၣ် ဘၣ်လဲၤတ့န့ၢ်က့ၤအသရၣ်အနီၣ် အသုးခိၣ်အနီၣ်ယါန့ၣ်မး, ဖံထါဃီန့ၣ် တဲဝဲအပိၢ်ကန့ၣ် ဘၣ်ဆၣ်သနာ်က့ တၢ်လၢတၢ်လီၤပြၢအဆၢကတီၢ်ခါအံၤန့ၣ် နကထုးထီၣ်နကွဲးကလဲၣ် နကမၤဟးဂီၤဝဲတကပၤယါလဲၣ် ကွၢ်ဖဲအကစၢ်န့ၣ် အဃိသတးန့ၣ် ဝံရိၣ်ဘၣ်တဂၢၢ်ဝဲဒၣ်ဒီးတၢ်ဂ့ၢ်တခါအံၤလၢဝ့ၢ်လၢဟ့ပူၤ ကနၣ်ပၠးဝဲနီၤ လၢဝ့ၢ်လၢဟ့ပူၤ ဖုဖးဂီၤ ဖုဖးဂီၤတၢ်လီၢ် ပကတဲမး ဒီးကစၢ်န့ၣ် ကတိၤဝဲဒၣ်သ့သ့ဘၣ်ဘၣ်က့ၤနီၤ တဲဝဲဒၣ်ဒ်အံၤနီၤ တဲဝဲဒၣ်လၢတၢ်ခဲလၢာ်ခဲဆ့န့ၣ် တမ့ၢ် ပထံၣ်ပသ့ၣ်ညါခဲလၢာ်ဘၣ်. ပှၤတနီၤနီၤန့ၣ် ကနၣ်ဝဲဒၣ်တၢ်တကပၤ ဒီးဟဲတဲဆါဝဲဒၣ်ပ party နအိၣ်ဃူလၢန့ၣ်ဒီး ကြၢးဘၣ်လၢနအိးထီၣ် နမဲာ်သၣ်နၤဒ့ ပမ့ၢ်ကွၢ်က့ၤလၢ အဝဲဒၣ် comment န့ၣ် မုၢ်ဂၤတဂၤလၢအဒိဝဲဒၣ်ဝံရိၣ်န့ၣ် ပှၤလဲၤ comment အီၤဒီဒူၣ်က့ၤ ဘၣ်ဒီးတဲဝဲဒၣ် မ့ၢ်ဝဲဒၣ်ပှၤလၢခံလၢပျၢၤလၢတအိးထီၣ်အမဲာ်သၣ်နၤဒ့ဘၣ်သု ကန့ၣ်အသု အိၣ်တဘျုးကပၤဘျုးမံၤညါ ဒီး คุณวิโรจน์ စံးဝဲဒၣ်ဒ်အံၤ ထံကီၢ်ဒီးတၢ်သဘျ့ ထံကီၢ်ဒီးတၢ်ကဟုကယာ် ဘၣ်မတၤဒ်လဲၣ်လၢပတထံၣ်နီၤ ပရဲၣ်န့ၢ်ပညိၣ်ထီၣ်န့ၢ်စုလၢကပှ့ၤတၢ်စုတၢ်ကဝဲၤကျိချံသ့ၣ်တဖၣ် လၢကဒုးဝဲဒၣ်ဒီး ကၤဖူဆါ ပတတဲအါဘၣ် ဘၣ်ဆၣ်ဖဲတၢ်ဒုးတကဲထီၣ်ဒံးသးဆၢကတီၢ်န့ၣ် တၢ်တယာ်လီၤဝဲဒၣ် စ့တယာ်န့ၣ် အဝဲဒၣ်အါတလၢတကြၢးတခဲဘၣ် အါတလၢဘၣ်ဆွဲလၢသုးတကပၤန့ၣ် အဃိသတးန့ၣ် ပအိၣ်ဖှိၣ်အိၣ်ရိဒီး ပထုးလီၤစှၤတစဲးဖိ ဘၣ်မတၤလဲၣ်လၢဆူၣ်ချ့တကပၤလိၣ်က့ၤ လၢကူၣ်သ့တကပၤလိၣ်က့ၤ တဘျုးကပၤလၢက့လၢပှၢ်လၢမတၤဒ်လဲၣ် လၢပှၤသဝီဖိတၢ်ဖံးအီၣ်မၤအီၣ်လီၢ်ဒီးအလိၣ်က့ၤအဃိသတးန့ၣ် ပကဘၣ်ကဆၢအီၤဖဲလၢအကြၢးဝဲဘၣ်ဝဲန့ၣ်လီၤ. မ့ၢ်တုၤလၢတၢ်ဒုးကဲထီၣ်တဘျီအံၤန့ၣ် ပဒိၣ်ဃ့အီၤထံအီၤန့ၣ် ပညိၣ်ထီၣ်စုပြူၤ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 လီၤ. ကလိၣ်ဘၣ်ဆံးအါလဲၣ်သူဃီ ဘၣ်မနုၤလဲၣ် ကျိချံတဖျၢၣ်ဟးထီၣ်န့ၣ် ပှဲၤကလးလဲၣ် ကျိဖးဒိၣ်ချံန့ၣ် အဃိန့ၣ် ပတတဲအါဘၣ် တဲဝဲဒၣ် ပှၤလၢတနၢ်ပၢၢ်ဘၣ်ဒူၣ်ဒီး ပှၤသ့ဃၢၤ နခိၣ်နူာ်ခိၣ်ကြၢးလၢာ်လံအသုနီၤ, အခီပညီ နဘၣ်တၢ်သ့ဃၢၤနၤ နထံၣ်ဃုာ်ဒီးအဝဲလီၤ, နတအိးထီၣ်သးတြဲၤမဲာ်, နတအိးထီၣ် နနၢ်ကုခံပာ်, နကကနၣ်တပာ်လီၤ, နမဲာ်ခံပာ်, နကကးဘၢတပာ်, နကကွၢ်တပာ်, မၤသးဒီးမုၢ်ဂၤတဂၤလၢအဒူတၢ်နီၤ, ဒီးပှၤဟဲဒူအီၤဒီဒူၣ် လၢ comment ပူၤ နာ်က့ယတတဲလၢၤဘၣ်. အဝဲမ့ၢ်ဝဲဒၣ်ကီၢ်ကၠီၣ်တဲၣ်ထံရူၢ်ကီၢ်သဲးနီၤ, လၢအကဘူးဒိးတၢ်ဃုထၢ ဖဲအဆိဖဲအချ့ ဖဲလါထီၣ် 8 သီ February န့ၣ်လီၤ. ကီၢ်ကၠီၣ်တဲၣ်ဒီတဘ့ၣ် ဖဲ 11 သီအံၤန့ၣ် မ့ၢ်ဝဲဒၣ်ဟီၣ်ကဝီၤတၢ်ဃုထၢလၢ ကီၢ်ကၠီၣ်တဲၣ်ဒီတဘ့ၣ်စ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့ပှဲၤဒီးတၢ်ယူးယီၣ်ပာ်ကဲ.